ယမိၢ်ဟဲကဲတခွဲနီၤ, ဟဲကဲတခွဲလၢအမဲရကၤ, အဖိသၣ်လၢဘၣ်တဆိကမိၣ်ညၣ်ယူၤလီၤ, ညၣ်အါမး. ယူၤလံန့ၣ်, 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 လၢလံန့ၣ်. ဟဲလီၤတပနံၤမးတအိၣ်ဒီးမး, ဆံးတလၢဝဲဒီးမၤမၤဝဲတလီၤန့ၣ်, ဆံးတလၢဝဲဒီးအီၣ်ဘၣ်. ယမိၢ်ကဲခွဲနီၤ, အဆံးန့ၣ်ပတမၤမးနီၤ, မၤလၢအဒိၣ်အီၤ အ့ၣ်လီၤလံ, အ့ၣ်လီၤလံ, ပုၢ်လီၤလံ, ဝံၤ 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 ဝံၤ. တတးတဘ့ၣ် တတးတဘ့ၣ်နီၤ, ပှဲၤဘ့ၣ်လဲၣ်မိၢ်, ပှဲၤဘ့ၣ်လံလဲၣ်ခဲန့ၣ်, န့ၣ်သၢဘ့ၣ်လံနီၤ, ဝံၤ, ဝဲတတးဖိအံၤလီၤ, ဟဲအ့ၣ်တၢ်လီၤဘျီ ခူၣ်ယီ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  က့ၤထီၣ်တကျၢၤတုၤဃီန့ၣ်, ကဲထီၣ်မးမး. ဝံၤ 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 ဘျးလီၤလံ, ဝံၤ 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 ဝံၤ, ဘျးမးမး, ညၣ်လဲၤလဲၤ ညၣ်အံၣ်ရၤမးနီၤ, ဝံၤဒိၣ်ကဲလံဧါ, ဝံၤ, ဝံၤ ညၣ်လဲၤလဲၤ, ဝံၤ တၢ်လၢသီတဝီလံ, ဖီၣ်သးလၢနီၤ, ခူၣ်ထီၣ်ယီယီ ယီယီ. ဝဲယမိၢ်ကဲအီၣ်ညၣ်ထံဆါ ဝဲလီၤလံၤဖိလီၤမး, ဝံၤ ယူၤအီၤလံ ယူၤအီၤလံ, ဝံၤ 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 ဘျးမးမး, အံၤတတဲနုာ်အီၤအံၤ ကွံာ်လီၤဒီးထုးထီလီၤအံၤ, လိၣ်မ့ၢ်အီၣ်ပ့ၣ် လိၣ်မ့ၢ်လၢယၤပ့ၣ် မီၤဆါငါဧၢ, နတဲလိၣ်မ့ၢ်ယၤပ့ၣ်ညၣ်ဒီးဖဲအံၤဒီး, လဲၤလဲၤနီၤအံၤ, ယမိၢ်ကကွံာ်လီၤလၢသီတဝီလီၤအံၤ ကွၢ် ကွံာ်လီၤလၢသီတဝီလံ, ကွံာ်လီၤလၢသီတဝီလံနီၤ, လၢသီတဝီလံနီၤ, ကွံာ်လီၤလၢသီတဝီလံ, အ့ၣ်ထုးလီၤလံန့ၣ် အ့ၣ်ထုးလီၤလံဖဲမုၢ်က ဝံၤ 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 ဘျးလံ, ဝဲတဘုးတဝီနီၤ, ဝံၤ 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 ဘျးလီၤလံ, ဘျးလီၤလံ, ဝံၤ, ဘျးမးမးဝဲဒီး, ဝံၤ ဝဲဒီး ယါကၠီၤစူနီၤဝဲ, ဝံၤ, နီၤ ပမၤအဆၣ်လၢအတူာ်အါလီၤနီၤ, မ့မ့ၢ်ထီၣ်ကလဲၤနီၢ်ကီၢ်မးနီၤ အဆၣ်လၢအတူာ်အါလီၤ ကီၢ်လၢလီၤမးနီၤ, ပမၤလၢကီၢ်လၢလီၤ, လၢကီၢ်လီၤနီၤ, တၢ်လီၤလံတဝီ တၢ်လံတဝီ, ဟဲက့ၤခူၣ်တချုးတုၤလၢကစၢ်အိၣ်ဘၣ်န့ၣ် ဘျးလၢကျဲတီၤမးမးလီၤ, ဝံၤထုးလီၤလံ, ဝံၤ ဝံၤ လီၤဘၢလံ, ဝံၤ ဘျးလီၤလံ, ဝံၤ ဘျးမးမးယၤ, လိၣ်မ့ၢ်လၢယၤပ့ၣ်လီၤဝဲ, ဝံၤ ညၣ် လိၣ်မ့ၢ်လၢယၤပ့ၣ်လီၤဝဲ, ဘၣ်ယမိၢ်ဒီး ကဲညၣ်မီၢ်တံၢ်ဒီး, နလဲၤတၢ်လူန့ၣ်ခီ, အီၣ်ညၣ်လဲၤလဲၤဝဲဒီး, လိၣ်မ့ၢ်လၢယၤပ့ၣ်လီၤဝဲဒီး, ဘၢလၢကၠီနီၤ, ဘၣ်ယမိၢ်ကွံာ်လီၤလီၤ, ဘျးမးမးဘျးလီၤလံ, တပျၢ်ဝဲဆူပှၤန့ၣ် တၢ်တဘ့ၣ်နီၤ တပျၢ်နီၤ ကွံာ်လီၤသီတဝီဒီး, ကွံာ်လီၤသီတဝီလံ, တပျၢ်လၢဖဲန့ၣ် ခူၣ်ထီၣ်ကယီယီဖိ ယီယီဖိန့ၣ် အဝဲဒုး လိၣ်မ့ၢ်လၢယၤပ့ၣ်ဒီးန့ၣ် ကွၢ်လီၤလၢယူၤနဒၣ်လၢမး, ပှၤန့ၣ် ညၣ်တပျၢ်သးတဂ့ၤနီတကဲဒီး, ခူၣ်ညၣ်တသ့ဘၣ်နီၤ, ခူၣ်ညၣ်တသ့ဘၣ်န့ၣ် တပျၢ်နီၤ, ညၣ်ဟဲနဘၣ်ခူၣ်အီၤမ့ၢ်သ့မး အိၣ်လၢအနံၤမး ခူၣ်လီၤဒံး, ဘျးလံ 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 ဘျးတဘ့ၣ် ဘျးတဘ့ၣ်, ယခီၣ်ကၢ်လံလၢဝဲ, ဝဲကွၢ်တံၢ်, န့ၣ်တမီၢ်လံဝဲန့ၣ်တဘ့ၣ်လီၤ, ကွံာ်ဒီးဖိသၣ်, ဝ့ၢ်ဖိသၣ်လီၤဘၢပံၤဒီး ယူၤမူဒါဒ် ဝ့ၢ်, ဝ့ၢ် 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 ဘျးလီၤလံတဘ့ၣ်, ဝ့ၢ်တူၢ်ဖျဲး ဝ့ၢ် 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 ပှၤမ့ၢ်လၢမီၢ် ဝ့ၢ် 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 ဆိကမိၣ်လၢတူၢ်ဖျဲးဒီးလံ တဲ, ဝဲဒၣ်ပကွၢ်ဒီး ပကွၢ်ယိယိလီၤမး ဝဲ ပတဖီၣ်ဘၣ် ဝဲပတဲဒီး ပတဖီၣ်ဘၣ်, ပှၤကညီဟဲကဲခွဲးလဲၣ်လဲၣ်န့ၣ် ပှၤကညီဟဲတုၤဖဲမုၢ်ကီၢ် တၢ်ဒိၣ်န့ၣ်ဖဲမုၢ်ကီၢ်အိၣ်ဝဲ, ကဲခွဲးယလၢဘၣ်အံၤ လၢဘၣ်အံၤ ညၣ်အ့ၣ်ရၤမးနီၤ, က့လၢတတးဖိလီၤ ညၣ်အ့ၣ် တတးဖိလီၤ ညၣ်အ့ၣ်, လူဝဲန့ၣ်ကမၤဖးလဲၢ်ကံနီၤ, ဝါဝါ, အ့ၣ်ဘၣ်နီၤ, အလဲၤကံနီၤ, လူဝဲန့ၣ်, လူဝဲန့ၣ်နီၤ, အိၣ်လၢဘၣ်န့ၣ် အိၣ်တနီၤနီၤ ကမ့ၢ်ပဲတၢ်မနီၣ်ဒိဝဲန့ၣ်ဒီး ဘျးလီၤလံလၢဘၣ်ပဲဒီး, ဘျးမးဘျးလီၤ, ဘျးလီၤလံ ဘျးလီၤလံ ဘျးမးမးဝဲဒၣ် ကမၤအိၣ်ဖးလဲၢ်နီၤ, ပှၤဆဲးတခွဲမုၢ်လၢတၢ်ဃၢၤတၢ်ဃၢၤ, ပှၤကညီလူၢ်ဘၣ်န့ၣ် လဲၤဆဲးတခွဲလၢ, လၢသ့ၣ်ခံအီၤ ပှၤဆဲးတခွဲမုၢ်လၢသ့ၣ်ခံအီၤဒီး, အိၣ်လၢဘၣ်န့ၣ်ကမၤ ဝဲန့ၣ် အဆဲးတခွဲသ့ၣ်ခံအီၤ, စဲးအံၤမး, ဘျးလီၤလံမး ဘျးလံ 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 ဘျးတဘ့ၣ်လီၤ, တပျးလီၤလံတဘ့ၣ်, တပျးမးမးန့ၣ်ဒၣ်မး, ဝံၤထါသီတဝီလီၤ ကမၤတဘၢဘၢညီ နယါဝဲဒၣ်, ယကိၢ်လိာ်ဒိၣ်လၢယဲ, ယဝၢ်လီၤယူၤလၢထံခါ ဘျးလီၤမး တၢ်တဘ့ၣ်ဒီးဘုးဧါဒီး, ဘုးဧါဒီး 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 ကိးဘုးဧါဒီး အူ တပျးလံဧါ ဘုးလီၤလံ, အူ ညၣ်လဲၤလဲၤလိမ့ၢ်အီၣ်ပ့ၣ်အီၤ, ဟဲလဲၤဘိနပျးဒ်အဖးဒိၣ်ညါ, အူ ကညါတခီပှၢ်သံ တပြံဘၣ် ဝံၤလိမ့ၢ်အီၣ်ကဲ, ပှဲၤပှဲၤဖိလၢအပူၤ တဖျၢၣ်ဖိန့ၣ် ပျးန့ၢ်သုပှဲၤပှဲၤ, လိမ့ၢ်အီၣ်ပ့ၣ်လီၤနီၤ, ဖဲလဲၣ်သုတခွဲသုလဲၤဖျီၣ်, မၤသီတဝီလံ, တကၠိၢ်ဖိန့ၣ် ဟဲက့ၤထီၣ်ဘျးလီၤ, မ့ၢ်ယူၤလီၤလံ ယူၤလီၤလံ အိၣ်ခိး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 , ယူၤနတၢ်တၢ်ဝဲ လၢပှၤန့ၣ် တၢ်တပျးလံ ယူၤတခွဲတဘၢၣ်မ့ၢ်ကီၢ်ပယီၤ style နီၤ, ဝဲယမ့ၢ်လၢက့ၤပံးအီၤန့ၣ်တဝီ မၤတဝီဒီး ခူၣ်လီၤလံ ခူၣ်လီၤလံ, ယီယီ မၤယီယီ မၤယီယီ အီၣ်ဘၣ်လီၢ်, မၤဃဲၤဃဲၤနီၤ အီၣ်ဘၣ်လီၢ်, ဝ့ၢ် စီၤန့ၢ်အီၤပျံၤကဲး မိၢ် စီၤပျံၤကဲး စီၤပျံၤကဲး မိၢ် စီၤပျံၤကဲး ဝ့ၢ် ယူၤလီၤနတၢ်လံ ဝ့ၢ် နထုးတၢ်ဆိလၢမ့ၢ် ယကိးကသါဘျဲၣ်လၢပှၤ, ဝ့ၢ် ယဖိခွါမၤန့ၢ်တဘ့ၣ်လံ ယဖိခွါကဲန့ၢ်တဘ့ၣ်လံ, လါတဘ့ၣ်နီၤ ပှၤစးလဲၤခွါန့ၣ် ကဲန့ၢ်ညၣ်န့ၢ်တဘ့ၣ် အက့ၤဃဲလီၤပာ်လၢဝဲ, အိၣ်ဝဲဒၣ်န့ၣ် ကွံာ်တကွဲးရၤလီၤ, ဝ့ၢ် ယူၤထုးလံမး ခီခီတဘုဘၣ်, န့ၣ်ယူၤယူၤယူၤ, ဝ့ၢ် ခီခီခီ, ယူၤလံ ယူၤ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 , တဘျီ ဝ့ၢ် ဖိခွါယူၤလံ ခူၣ်အီၤ ခူၣ်အီၤ ဖိခွါ ခူၣ် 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 ဘျးလံ ခူၣ်အီၤ ခူၣ်အီၤ ခူၣ် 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 ယူၤ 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 ခူၣ် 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 ဝံၤဝဲန့ၣ် ဘျးလံခံဘ့ၣ် ဝံၤဝဲန့ၣ် ကဲညၣ်စ့တံၢ်ဒီးန့ၣ်ခံဘ့ၣ်လံ ဝံၤထံဆးဝဲ ဝံၤတၢ်ပြံအီၤ ဟံးန့ၣ်ပာ်လၢပအိၣ်န့ၣ် ဖီန့ၣ်ဟံးန့ၣ်ပာ်လၢပအိၣ်န့ၣ် That's good. Ooh, another one right here. အိၣ်န့ၣ်တဘ့ၣ်လီၤလံ, အိၣ် ညၣ်လဲၤလဲၤလၢညါဖဲ ဖီၣ်ခိၣ်သၣ်ဃံန့ၣ်, ဖီၣ်ခိၣ်သၣ်ဃံန့ၣ် ဘျီဒီးပာ်လၢပအိၣ်ဝဲ အိၣ် ကၢ် ဝံၤ စ့တံၢ်န့ၣ် အိၣ် ပှၤရဲၣ်စၢၤအီၣ်ညၣ် ပိလၢကပှဲၤလီၤအံၤ ဝံၤ စ့တံၢ် ဝံၤ ယဲမး ဝံၤလီၤ နတကွဲသ့ နဝၤ ဝံၤ ညၣ်အံၤလဲၤလဲၤ ဝံၤ နတၢ်အံၤကဘၣ်ခိၣ်သၣ်ဃံဘၣ် ကွံလီၤ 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 န့ၣ်ကွံလီၤတကွဲလီၤ ဝံၤ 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 ကွံတကွဲတုၤဝဲလီၤ ကွံတကွဲတုၤဝဲ ဘၣ်သးကွံ ညၣ်တဖၣ်အံၤ အတအိၣ်ယံၤဘၣ် ဘူးဘူးလီၤ ဝံၤ တၢ်တဒူၣ်ချါမတ့လဲၤလိၤလီၤ ဝံၤ ညၣ်ဘ့ၣ်ဂ့ၤဘၣ်နီၤ စ့ဘၣ် ကလိၣ်ပှ့ၤအီၤ ဝံၤ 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 တၢ်ဂၤ YouTube ညၣ်ရၤလံတဂၤဝဲ မၤလၢသီတဘ့ၣ်အီၤလံ မ့ၢ်တၢ်မ့ၢ်တၢ်မ့ၢ်ဧါ ပူၤဖျဲၣ်ပှဲၤလီၤ ကၠိန့ၣ် ပှ့ၤတီတၢ် ညၣ်ဝံၤဘ့ၣ်ဘ့ၣ်ဆံးမး မၤညၣ် ဒ်လဲၣ်လဲၣ်ညါန့ၣ် စ့စ့ ကွံလီၤ အိၣ်ခိးယီယီယီ ခူၣ်ထီၣ်ကတုၤလၢကၢခိၣ်ဘၣ်ဝီ အံၤဒီးလီၤ လၢဝဲန့ၣ် ကဲမးမုၢ်ဟူထီၣ်သနၢ်ဃါဝါပၢ ဆူညါအံၤန့ၣ်နီတဘ့ၣ်ဘၣ်စ့ ယသးလၢာ် ဘျးလံ ဝဲ ဘျးဒီးလံတဘ့ၣ် ဝဲ ဘျးလံဖဲလဲၣ် ယကအံၤ ဃ့လီၤလံ ညၣ်အံၤ ထုးထီၣ်လၢ နခိးသၣ်အ့ၣ်လံဒီး အဒ်လဲၣ်လဲၣ်ဝဲဒီး အိၣ်ဂ့ၤမးညါနီၤ ကိာ်ပူၤဖးလဲၣ်အံၤ ဒ်လဲၣ်လဲၣ် ဒီဒူၣ်အံၤနီၤ ညၣ်လဲၣ်လဲၣ် အဝဲလိၣ်မ့ၢ်လၢအီၣ်ဘ့ၣ်ဝဲ က့ၤဖီအီၣ် က့ၤကၠီၣ်အီၣ် က့ၤယဲၤအီၣ် လိၣ်မ့ၢ်အီၣ်ကဲလီၤဝဲဒီး လၢတၢ်ဂၤန့ၣ်ညၣ်လီၤဆီတဘ့ၣ်လဲၣ် ညၣ်ကိၢ်ဧါ ညၣ်ကဘီယူၤ ဝံၤ ညၣ် ညၣ်မနုၤလဲၣ် ညၣ်တခါအံၤ ညၣ်လူၢ်အမဲရကၤ ညၣ်လူၢ် ညၣ်လူၢ်လၢအမဲရကၤမး ညၣ်လူၢ်လၢအမဲရကၤ ညၣ် ညၣ်ထံကဲ ညၣ် ညၣ်ထံကဲမး ကဲဝဲညၣ်ထံကဲန့ၣ် သုသ့ၣ်ညါ ညၣ်ထံကဲန့ၣ် နသုမ့ၢ်အီၣ်န့ၣ် ပလံၤမ့ၢ်ထံၣ်အီၤန့ၣ် ပလံၤကဘၣ်ကဟ့ၣ်သုထံကဲမး တဂၤန့ၣ် ဘျးဘ့ၣ်လီၤလံ ပတအီၣ်ဘၣ်နီၤ ညၣ် ပတအီၣ်ဘၣ် ပကပျၢ်လီၤကလီၤ ညၣ်နီၤ အညၣ်ဂ့ၤမး ညၣ် ညၣ်ဒီး အညၣ်ဝံၣ်မးနီၤ စးပတအီၣ်ဘၣ်မးနီၤ ပတအီၣ်ဘၣ်နီၤ ပကပျၢ်လီၤကလီၤ Come on, let's go, bro. See you next time. ခါသံအံၤတံၢ်ကဲ အူအူ ခါသံအံၤလံ Go, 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 keep going. Go, go, go. All right, see you later. ယညၣ်ဂၤအိၣ်ဘူးဘူးလီၤ အိၣ်ဖဲထံဖံးခိၣ်လီၤန့ၣ် သူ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 န့ၣ် သူသူသူ လၢဘၣ်တဘ့ၣ်သူသူသူန့ၣ် အိၣ်ဘူးဘူးလီၤ လိၣ်မ့ၢ်စဲးပ့ၢ်ဒီး ဒီဖှဲးန့ၣ် ဒီဖှဲးဒိၣ်န့ၣ် ကဲဝဲညၣ်ဟဲက့ၤလံနီၤ ဟဲလၢမိၢ် ကွၢ်ပျးဝဲန့ၣ်ညၣ်လံ ဒီဘိ လၢဘၣ်န့ၣ် ပှၤကထီၣ်ကၠီၤဒီတဲနီၤ လၢဘၣ်အံၤတဝါလီၤ လၢဘၣ်န့ၣ်က့ၤကၠီၤပျဲးစ့လံနီၤ ပကဒ်လီၤ ပကထံၣ်လိာ်သးလၢခံဘျီဒီးနီၤ ဟဲ နလဲၤကၠီၤညၣ်န့ၢ်ပှဲၤဘ့ၣ်လဲၣ် နကၠီၤညၣ်န့ၢ်ပှဲၤဘ့ၣ်လဲၣ် ပကပာ်လီၤက့ၤ ပညၣ်လၢကါပူၤလီၤနီၤ, ပာ်လီၤက့ၤပညၣ်လၢကါပူၤလီၤ, ပာ်လီၤညၣ်တခွဲ, ခးဆ့ၣ်နီၤကိၢ်အီၣ်တဘ့ၣ်ဘၣ်, ပာ်လီၤဖီလာ်သ့ၣ်ပျံၤသံ, ဝံၤ တဘ့ၣ်တဒီးမနုၤတဒီးစိၢ်ပာ်နီၤ, ပကက့ၤလီၤနီၤ, ညီညၣ်ဒီဒူၣ် တၢ်န့ၣ်ဟဲက့ၤပုၢ်ညၣ်ဒီပုၢ်နီၤ, အဝဲပုၢ်ညၣ်တပှၢ်တၢ်ဟးခီၣ်တူၢ်ကျဲလၢာ်ဒီး, ညၣ်ဒီတဲန့ၣ်, ပပှဲၤ, လၢပူၤဖျၢၣ်နီၤပူၤပပှဲၤ, လဲၤစၢၤညၣ်နီၤ, လဲၤစၢၤညၣ်န့ၣ်ဒီဒူၣ်ဒံး, ယလဲၤလဲၤလီၤ ဘၣ်က့ၤကွၢ်အံၤမ့ၢ်န့ၣ်နီၤ, ထံၣ်လိာ်သးလၢခံဒီး ပကပျးသ့နီၤ, thank you, bye bye.